နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ တၢ်ဆၢကတီၢ်ဘၣ်ကဒီးတဘျီနီၤ လၢယကဘၣ်ဟဲဖးဖျါထီၣ်ပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်လီၤ. ပှၤလၢအဟ့ၣ်မၤစၢၤတၢ်န့ၣ် တမ့ၢ်လၢဘုသၣ်ဖှံလၢၤဘၣ်နီၤ, တၢ်တခါအံၤ ပှၤဟ့ၣ်မၤစၢၤတၢ်န့ၣ် မ့ၢ်ဝဲဒၣ်လၢ တၢ်မၤစၢၤလၢပကလဲၤအိၣ်သကိးသုးရ့ၣ် 101 နီၤ, ဒ်သိးဒီးယပာ်ဖျါထီၣ်လံ အဝဲဒၣ်ဖဲအပူၤကွံာ်အသိးနီၤ လၢ 25 သီ လါမၤရှးတလါညါအံၤနီၤ, ပအိၣ်ဒီးတၢ်တိာ်ပာ်ယၤဒီးယသကိး ပကိးအမံၤလၢ နံၣ်ဝ့ၣ်တၤခၣ် နီၤ, ယၤဒီးအဝဲပဝဲဒၣ်ခံဂၤန့ၣ် ပတိာ်ပာ်လၢပကလဲၤဟးအိၣ်သကိးသုးရ့ၣ် 101 န့ၣ်လီၤ. အဃိသတးဒီးနံၣ်ဝ့ၣ်ဒီးတဲဝဲဒၣ် ကၠီဧၢ သးစံးအိၣ်ယဲၢ်မၢလီၤ တဲဝဲ. အဃိသတးဒီးန့ၣ်ဒီး ယဲၢ်မၢန့ၣ်ဒုး ပှ့ၤတၢ်ဒုးကန့ၢ်တအါဘၣ်နီၤ, ကန့ၢ်တစဲးတမှဲလီၤ. အဃိသတးဒီး ယဲဒၣ်ဒီး ယမၤစၢၤအီၤဒီး ယစ့တအိၣ်က့ဘၣ်, အဃိသတးဒီး ယတဲအီၤလၢယကတဲလီၤပၠးကွၢ် တဲလီၤပၠးကွၢ်ဝံၤလီၤဒီး အဝဲဒၣ်ပှၤအိၣ်ဒီးတၢ်သူၣ်အိၣ်သးအိၣ်သ့ၣ်တဖၣ် ဟဲပၢၢ်ထီၣ်ဝဲဒၣ်တနံၤညါအံၤသၢဂၤန့ၣ်လီၤ. အဃိသတးဒီး ဘၣ်စံးဘျုးစံးဖှိၣ်ဒိၣ်မးနီၤ. ပှၤတိခိၣ်တဂၤန့ၣ် အကိးလီၤမံၤလၢတံခါဘုနီၤ, တံခါဘု, တံခါဘုန့ၣ် ဆှၢဃီၤဝဲဒၣ်စ့ခဲလၢာ်လီၤလၢလၢစ့ယိၤန့ၣ် 7 မၢ 4 ပီ 4 ဘးနီၤ, 7 မၢ 4 ပီဒီး 4 ဘး ဒီးအဝဲဒၣ် စ့န့ၣ် အဝဲဒၣ်ဆှၢသကိးဝဲဒၣ်ဒီးအသကိးခဲလၢာ်န့ၣ် လွံၢ်ဂၤနီၤ, တံခါဘုဒီးအမါန့ၣ် ဆှၢဝဲဒၣ်ခံပီလၢ US dollar နီၤ, ဝံၤဘျီန့ၣ်ဒီး ခံဂၤတဂၤန့ၣ် သဲၣ်ထီးထူထူနီၤ မၤစၢၤဝဲဒၣ် 30, ဝံၤဘျီန့ၣ်ဒီး မူဒိၣ်ကွံ မၤစၢၤဝဲဒၣ် 20, ဒီးအကတၢၢ်တဂၤန့ၣ် Sunday ကွံ မၤစၢၤဝဲဒၣ် 20, ဒီးစ့န့ၣ်ဒီး ဆှၢဃီၤဝဲဒၣ်ဒီး န့ၢ်ဝဲဒၣ်လၢစ့ယိၤန့ၣ် 7 မၢ 4 ပီဒီး 4 ဘးနီၤ. တိခိၣ်န့ၣ်ဒီး အဝဲဒၣ်မၢလီၤဃာ်ယၤလၢတဲဝဲဒၣ် တၢ် 4 ပီ 4 ဘးန့ၣ် မၢပာ်ဃာ်လၢယဂီၢ်, ဘၣ်ဆၣ်နာ်က့ဒီး ဖဲမုၢ်ကၢၤလီၤနီၤ အဝဲဒၣ်တဲသကိးတၢ်ဒီးအမါနီၤ, တံခါဘုတဲသကိးတၢ်ဒီးအမါ အဃိသတးဒီး အဝဲဒၣ်ဆီတလဲက့ၤဝဲ, တဲဝဲဒၣ်လၢမၢဟ့ၣ်လီၤယၤလၢယတၢ်လဲၤတၢ်က့ၤအဂီၢ်န့ၣ် တမၢနီၤ, တမၢလီၤဆီဆီကဲးလီၤ. ကဲဝဲဒၣ်တမၢဒီး 4 ဘး ဒီးအပိၢ်တၢ် 4 ဘးန့ၣ်သ့န့ၣ်နီၤ, တမၢဒီး 4 ဘး, မ့ၢ်ဘျီန့ၣ်ဒီး မၢဟ့ၣ်လီၤမၤစၢၤက့ၤလၢတၢ်ကလဲၤ ဟးအိၣ်သကိးသုးရ့ၣ် 101 န့ၣ် 6 မၢဒီး 4 ပီနီၤ. အဃိသတးဒီး ယမၤလီၤတံၢ်က့ၤလၢစ့န့ၣ် 6 မၢ 4 ပီ လၢပဒိးန့ၢ်ဘၣ်လၢတံခါဘုဒီးအသကိးသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဒီးဆူမဲာ်ညါတဂၤကဒီးန့ၣ် တနံၤညါယပျၢ်လီၤအ video လံနီၤ, လ့ဖီအိၣ်ဝဲဒၣ်လၢမဲၢ်တရံးနီၤ, အဝဲဒၣ်န့ၣ်အိၣ်ဒီးတၢ်သူၣ်ဆူၣ်သးဂဲၤဒိၣ်မး ဟ့ၣ်လီၤဝဲဒၣ်တၢ်ဖိတၢ်လံၤတၢ်ဘျုးမျိုးညါနီၤ, မၤမၢ်န့ၣ် တဒၢဖိတဒၢဖိန့ၣ် တဘိၣ် 6 ဘး 7 ဘးဒူၣ်န့ၣ် ခဲလၢာ်န့ၣ် အဘိၣ် 180 နီၤ, ဒီးအဝဲနါပာ်န့ၣ် 12 ကိ သိန့ၣ် 12 ကိ coffee 3 in 1 န့ၣ် တဘိၣ်ဖိတဘိၣ်ဖိန့ၣ် ခဲလၢာ်န့ၣ် အဘိၣ် 60 နီၤ, ညၣ်ဒၢန့ၣ် အဖျၢၣ် 30, ဒီးတၢ်ဖီဆၢပကိးလၢဆိကမိၣ်န့ၣ် လွံၢ်ဘိၣ်နီၤ, တဘိၣ်န့ၣ် ဃၢဖးဖီကံလိညါနီၤ, ကဲဝဲဒၣ်ခဲလၢာ်န့ၣ် 2 ကံလိဆိကမိၣ်န့ၣ် ဒီးကသံၣ်ပူၤခိၣ်န့ၣ် 12 ခါနီၤ, 12 ဒၢ မ့ၢ်ဘျီန့ၣ်ဒီး ဆါပျၢ်လုၢ်ထံန့ၣ် အလိၣ် 30, ဒီးကသံၣ်ထူမဲအဆၣ်န့ၣ် 25 ခါနီၤ, ဒီးကသံၣ်ထူမဲအဘိန့ၣ် 22 ခါ, ဒီးဟ့ၣ်ဒီးဝဲဒၣ်တစ့မၤဘူၣ်န့ၣ် 3 မၢ, အဃိသတးဒီး အဝဲန့ၣ် ဘၣ်စံးဘျုးအီၤဒိၣ်မးနီၤ, စံးဘျုးအီၤတဘျီကဒီးနီၤ, ထဲအတၢ်ဖိတၢ်လံၤဟ့ၣ်ဝဲဒၣ်န့ၣ် လီၤလၢစ့ဖဲန့ၣ်တဘျုးဘးလံစ့ၢ်ကီးနီၤ. အဝဲန့ၣ်မ့ၢ်ခံဂၤတဂၤနီၤ, နီၢ်လ့ဖီအိၣ်လၢမဲၢ်တရံး ဒ်သိးဒီးယဖးဖျါထီၣ် ဖဲမဆါယဒိလၢ video န့ၣ်လီၤ. ဒီးအကတၢၢ်တဂၤန့ၣ် အံၤတဂၤအံၤန့ၣ် အသူဝဲဒၣ်အ Facebook မံၤလၢ โชคชัย နီၤ, ฟากูสัน โชคชัย ฟากูสัน အမံၤလၢပှၤကညီကျိာ်န့ၣ် ပကိးလၢစီၤထူဝါ အိၣ်ဝဲဒၣ်သဝီန့ၣ်လၢပကိးလၢမီကိနီၤ, သဝီန့ၣ်လၢမီကိ အဝဲဒၣ်ဃ့ဝဲဒၣ်ယ bank account န့ၣ်ဒီး ဆှၢဃီၤဝဲဒၣ်စ့န့ၣ်သၢပီနီၤ, လၢဟ့ၣ်မၤစၢၤသကိး တၢ်လဲၤလၢအဝဲသုးရ့ၣ် 101 တဘျီညါအံၤ စ့သၢပီစ့ၢ်ကီး. အဃိသတးဒီးအဝဲန့ၣ် မ့ၢ်ပှၤဟဲမၤတၢ်လၢ ခူပူၤဝ့ၢ်ပူၤလၢယိၤကီၢ်တဂၤနီၤ, မၤတၢ်လီၢ်န့ၣ် လီၤဂီၤဘၣ်ယဲလၢ พัทยา နီၤ, သူဝဲဒၣ်အမံၤလၢစီၤထူဝါ ဟ့ၣ်လီၤဝဲဒၣ်သၢပီန့ၣ်လီၤ. အဝဲန့ၣ်ဘၣ်စံးဘျုးစံးဖှိၣ်အီၤစ့ၢ်ကီးနီၤ, ဒီးပစ့မၤဘူၣ်ပပာ်ဖှိၣ်ခဲလၢာ်န့ၣ်နီၤ, သၢပီတခါ ဒီး 3 မၢတခါ ဒီး 6 မၢ 4 ပီတခါန့ၣ် ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ်စ့တနံၤညါအံၤနီၤ, စ့မၤဘူၣ်လၢပကလဲၤလၢသုးရ့ၣ် 101 အဂီၢ်န့ၣ် ပန့ၢ်ဘၣ်ဝဲဒၣ်စ့မၤဘူၣ်န့ၣ် 7 မၢဒီး 9 ပီ, ဝံသးစူၤ, 9 မၢဒီး 7 ပီန့ၣ်လီၤ. 9 မၢဒီး 7 ပီ, အဝဲအံၤန့ၣ်နီၤ စ့နီၣ်ဂံၢ်ဖးအါညါ, ဘၣ်စံးဘျုးစံးဖှိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး, 25 သီ ပစတီၢ်ပာ်လၢပကလဲၤ, ဒီးအဲၣ်ဒိးတဲဒုးသ့ၣ်ညါဒီပုၢ်ဒီဝဲၢ်တစဲးကဒီး, အဝဲအံၤန့ၣ်မ့ၢ်တၢ်စးထီၣ်အတိခိၣ်လီၤနီၤ, ပကလဲၤအိၣ်သကိးဆိသုးရ့ၣ် 101, ခါဆူညါမးဒီး အခီပညီန့ၣ်ဒီး တၢ်ဆိၣ်ဂ့ၤဆိၣ်ဝါမ့ၢ်ဟဲ, ဒီပုၢ်ဒီဝဲၢ်သ့ၣ်တဖၣ် တၢ်သူၣ်အိၣ်သးအိၣ်ပှၤမ့ၢ်အိၣ်ဘၣ်ဖုးကဒီး, ပကစးထီၣ်လဲၤကဒီးလၢသုးရ့ၣ်လၢအဂၤသ့ၣ်တဖၣ်ကွ့ၢ်ကွ့ၢ်, သးဆံးတဂ့ၤ, အဝဲအံၤန့ၣ် မ့ၢ်အဆိကတၢၢ်တခါ, မ့ၢ် mini project အဆိကတၢၢ်တဘျီ လၢပလဲၤမၤစၢၤပပှၤသုးဖိန့ၣ်လီၤ. အဃိသတးဒီးသးဆံးတဂ့ၤနီၤ, သုးရ့ၣ်လၢအဂၤသ့ၣ်တဖၣ်ဒီး တၢ်မၤဘူၣ်တၢ်မၤတီၢ်မ့ၢ်ဟဲန့ၣ် ပကလဲၤအိၣ်သကိးသုဒၣ်ဝဲလီၤ အိၣ်ခိးဘၣ်စၢၤနီၤ. ထဲယၤတဂၤလီၤ ယတဲနၤယၤဒီးယသကိးတဂၤလီၤ ပဝဲဒၣ်ခံဂၤလီၤ. ဒီးပမၤတၢ်န့ၣ်တအါဘၣ်, ပတီတုၤဒၣ်လဲာ်လၢ ပကထုးထီၣ်လၢပစ့န့ၣ် ပစ့ဒိၣ် ပဘၣ်ဃ့လၢကီၢ်ချၢဒံးတဲညီလိၤလိၤမးနီၤ. ဒီးဒီပုၢ်ဝဲၢ်လၢကီၢ်ချၢဒီးအသူၣ်ဂ့ၤအသးဝါဒီးက့ၤပှၤသ့ၣ်တဖၣ်အံၤ, သူၣ်ဖးဂ့ၤသးဖးဂ့ၤညါ, တနီၤနီၤန့ၣ် ဆဲးကျိးယၤန့ၣ် တမ့ၢ်တကိးနီတဘျီဘၣ်. ဆှၢန့ၢ်ယၤလၢ Messenger န့ၣ် ယအိးထီၣ်ထံဂီၤန့ၣ် ယကွၢ်ပှၤဝဲကမၤဘူၣ်တၢ်လီၤအဃိ ယတူၢ်လိာ်တထံၣ်ဃီဒီးမၤဘူၣ်တပျၢ်ဃီလီၤ. ပှၤဒ်အံၤန့ၣ်အိၣ်, ပှၤဒ်အံၤန့ၣ်အိၣ်အဃိသတးဒီးအဝဲန့ၣ် ယသ့ၣ်ညါ ပှၤကညီန့ၣ် မ့ၢ်ပှၤလၢအအဲၣ်တၢ်မၤဘူၣ်မၤတီၢ် မ့ၢ်ပှၤလၢအအဲၣ်ပှၤကလုာ် စံးဒိၣ်လဲၣ်, အဝဲန့ၣ် ပာ်ဖျါထီၣ်လၢတၢ်ဟ့ၣ်တၢ်မၤဘူၣ်သ့ၣ်တဖၣ်န့ၣ်လီၤ. အဃိသတးတနံၤညါအံၤ တၢ်ဘျုးဒိၣ်မးလီၤ လၢပဒိးန့ၢ်ဘၣ်စ့ 97,000 ပီၢ်, ဒီးပန့ၢ်ဘၣ်စ့ၢ်ကီးဒီးမၤမၣ်ဒီးသိဒီးနါပၤထံဒီးကသံၣ်ပုၢ်ခိၣ် ကသံၣ်ထူမဲ ကသံၣ်ထူမဲအဘိ ဒီး coffee မဒုမတၤသ့ၣ်တဖၣ်ဒံး ဒီဒူၣ်ဒီထၢညါ, အဃိသတးဒီးအဝဲန့ၣ် မ့ၢ်ဝဲဒၣ် ဒီပုၢ်ဒီဝဲၢ်တဖၣ်တၢ်သူၣ်အိၣ်သးအိၣ်နီၢ်နီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.